ဟါလၢအဂ့ၤ ဟါလၢအဂ့ၤ ကမီတကိး ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံၤတဘျီကဒီးနီၤ. တၢ်ကစီၣ်တခါအံၤန့ၣ် ပာ်ဖျါထီၣ်ဝဲလၢ ข่าวสดออนไลน์ အဝဲတၢ်မၤသးသ့ခီဖျိလၢထံထီၣ်လၢဖးတၢ် တၢ်တမျၢ် တၢ်အီၣ်ဟုၣ်အီၣ်ဘျၣ်ကဲထီၣ်ဝဲသး, တကြၢးလၢကဲထီၣ်သးဘၣ်နီၢ်ကီၢ်ကၢ် ပှၤဟံးတၢ်ခွဲးတၢ်ယာ်ဖဲန့ၣ်အိၣ်, ข่าวสด ကွဲးလီၤဝဲဒၣ်ကအံၤနၤဧၢ ซัดทอด มีอีกหลายคน ตำรวจจับแล้วหกคน ผู้ต้องหางัดตู้คอนเทนเนอร์ ขบวนรถไฟ တၢ်အလုၢ်အပှ့ၤတဲဝဲဒၣ် ဘံယၤန့ၣ် အဖး 60, သနာ်က့လၢအလုၢ်အပှ့ၤခဲလၢာ်ခဲဆ့န့ၣ် တဲဝဲဒၣ် ကဲထီၣ်ဝဲစ့ အိၣ်ခိးထံၣ်နီၤ ဒီပုၢ်ဝဲၢ်သ့ၣ်နီၤ, ကဲထီၣ်ဝဲစ့ခဲလၢာ်ခဲဆ့န့ၣ် တူၢ် container လွံၢ်ဖျၢၣ်နီၤ တဲဝဲဒၣ်နီၤ နွံမၢယဲၢ်ပီၢ် 60, ဘၣ်ဆၣ်သနာ်က့ တဲဝဲဒၣ် ခဲလၢာ်ခဲဆ့လၢပှၤတမျၢ်ပှၤအီၣ်ဟုၣ်တၢ်န့ၣ် ကဲထီၣ်ဝဲဒၣ်လွံၢ်ကကွဲၢ်, စ့လွံၢ်ကကွဲၢ် 4 ล้านบาท မ့ၢ်တၢ်ဂ့ၢ်တၢ်ကျိၤမၤသးဒ်လဲၣ် ယကလဲၤဖးဂုာ်ဒီပုၢ်ဝဲၢ်, ကတဲဂုာ်ဒီပုၢ်ဝဲၢ်လၢတၢ်ကစီၣ်အနီၢ်သံး, အဝဲလ့ၣ်မ့ၣ်အူလၢ container ဒ်ပသ့ၣ်ညါမး, ပကတဲမးလၢ ภาคใต้ အဝဲဒၣ်တမျၢ်, တမျၢ် container တဖျၢၣ်ဖျၢၣ်ဒၣ်နကၠီၣ်န့ၢ်ဝဲဒီး ကါဖးဒိၣ်ပှၤဆှၢလၢချံပူၤ လၢလ့ၣ်မ့ၣ်အူပူၤဒူၣ်န့ၣ်နီၤ, ပမ့ၢ်ကိးလၢ container ဒီး ဒီပုၢ်ဝဲၢ်ကနၢ်ပၢၢ်န့ၣ်လီၤ. တဲဝဲဒၣ်ဖီၣ်န့ၢ်ဃုဂၤလံနီၤ, အီၣ်ဟုၣ်ဘံယၤခဲလၢာ်န့ၣ် အဖး 60, အဖး 60 ဒုး တထဲန့ၣ်တၢ်ဘၣ်, ခဲလၢာ်ခဲဆ့ လွံၢ်တူၢ် container four နီၤ, container လွံၢ်ဖျၢၣ်ဒုး ကကဲဘၣ်လၢစ့လွံၢ်ကကွဲၢ်ကဒါယၢ်, ပကတဲမးဒ်န့ၣ်နီၤ. ဒီးပၢၤကီၢ်ခိၣ် ปิยวัฒน์ နီၤ, พลตำรวจโท ปิยวัฒน์ เฉลิมศรี နီၤ, အဝဲမ့ၢ်ဝဲဒၣ် ตำรวจภูธรภาค 9 အဝဲဒၣ် ပကတဲဒ်လဲၣ်နီၤ လူၤဃုသ့ၣ်ညါက့ၤတၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ် ပှၤမၤတၢ်တၢ်ဂ့ၢ်မတၤဒ်လဲၣ် ကဟဲပဲာ်ထံနီၤဖးဒီပုၢ်ဝဲၢ်နီၤ. ဒီးတဲဝဲဒၣ်ဖီၣ်ဝဲဒၣ်ပှၤ 29 သီလၢမဟါနီၢ်ကီၢ်န့ၣ် တၢ်ကစီၣ်ပာ်ဖျါတနံၤညါအံၤလီၤနီၤ. ဒီးဖီၣ်ဝဲဒၣ်ပှၤမၤတၢ်ကမၣ်ပှၤတမျၢ်တၢ်န့ၣ် ဃုဂၤအိၣ်ဒီးအစုကဝဲၤခဲလၢာ်ခဲဆ့ အိၣ်ဒီးစုကဝဲၤဘျီ ပှၤမၤဘူးကဘူၣ်ဝဲလဲၣ်. အဃိသတးန့ၣ် န့ၢ်ဝဲတၢ်ဖိတၢ်လံၤခဲလၢာ်ခဲဆ့န့ၣ် လွံၢ်ကကွဲၢ်လၢစ့ယိၤ, ပှၤဖီၣ်ဝဲန့ၢ်ဃုဂၤဒံးလီၤ. ဃုဂၤဒံးလီၤ အကါဃၢၤပှၤလူၤဖီၣ်ဒံး အိၣ်ဒံး ဒီးစံးဝဲဒၣ်လၢတၢ်ဖီၣ်တဘျီညါအံၤ ပှၤမၤတၢ်ကမၣ်အၢၣ်လီၤတူၢ်လီၤဝဲဒၣ်ခဲလၢာ်ခဲဆ့ လၢတၢ်ကမၣ်လၢအမၤဝဲတၢ်မနုၤအဃိလဲၣ်နီၤ, ကၠီၣ်တဲၣ်သုးတၢ်ကတိၤ เบื้องต้น แจ้งข้อหลักฐาน ခီပညီတၢ်လၢအမၤဝဲသ့ၣ်တဖၣ်နီၤ, လၢအမၤကမၣ်ဝဲသ့ၣ်တဖၣ် ဒီးပှၤဟ့ၣ်အီၤတၢ်ကမၣ်ဒၣ်ဝဲစုာ်စုာ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဖဲ ကဲထီၣ်ဝဲအသးဖဲနၣ်ရံၣ် 10 နီၢ်ကီၢ်ကၢ်န့ၣ် လၢ 27 သီလံ, ပှၤတပာ်ဖျါဝဲဘၣ်, ခီဖျိဝဲဒၣ်လၢပဒိၣ် ပဒိၣ်တအဲၣ်ဒိးပာ်ဖျါဘၣ်, ပကတဲမးဒ်န့ၣ်နီၤ. အခါအံၤန့ၣ် ဒီပုၢ်ဝဲၢ်သ့ၣ်ဧၢ, ယအိၣ်လၢယလီၢ်ယကျဲဒၣ်ဝဲ ယတဲတၢ်ကစီၣ်ဒၣ်ဝဲ ပှၤဂဲၤယၤတုၤလၢ ယဒူသဝီပူၤ ယဒၢးခိၣ်လီၢ်ပူၤညါ, နတလိၣ်ဘၣ်. ယကတိၤတၢ်လၢအမ့ၢ်အတီခဲလၢာ်ခဲဆ့, နမ့ၢ်တဘၣ်ဘၣ် လဲၤအိၣ်ဒီးနၤ မၤတပ့ၢ်ဘၣ်. ပတဲလိၤလိၤနီၤ, နမၤတၢ်မ့ၢ်ဂ့ၤ ဒူဖိသဝီဖိ ပှၤကမျၢၢ်ကထံၣ်ဆိနၤ, ပကတဲမးပှဲၤန့ၣ်နီၤ. ဒီးတၢ်ဂ့ၢ်တၢ်ကျိၤခဲလၢာ်န့ၣ် ယတတဲလၢၤဘၣ်, ယကတဲမးလၢ ထံထီၣ်လၢဟးကၠဲ အဝံသးစူၤ ထီၣ်လၢဖးတၢ် တၢ်ခွဲးတၢ်ယာ် ကအီၣ်ဟုၣ်ပှၤတမျၢ်လၢ မၤကဒီးလံနီၤ. အဝဲဒၣ်တမျၢ်တၢ်န့ၣ် ပၢၤကီၢ်န့ၣ်ဖီၣ်န့ၢ်လံ ဟ့ၣ်အီၤတၢ်ကမၣ်လံ, မတၤတဂၤမၢလဲၣ်, အိၣ်တထံၣ်ဒံး, မတၤတဂၤအတၢ်ရဲၣ်တၢ်ကျဲၤလဲၣ်. အဝဲန့ၣ်မ့ၢ်တၢ်လၢ ပဘၣ်ပဲာ်ထံနီၤဖးဘၣ်တကိးဒီး ဒီပုၢ်ဝဲၢ်ကညီဖိ ကိးဒံကိးဂၤ, ပှၤအိၣ်ပှဲၤဂၤလီၤ. အအံၤအကဘူးကတုၤလၢ တၢ်တပြၢခိၣ်နၢ်လံမ့ၢ်ဧါ. January လီၤတံၢ်ကဆီလံ, ဖဲလၢ ธันวา တကတဲမး December အဝဲသ့ၣ်ကဘၣ်ပျိးကွံာ် တၢ်ပၢတၢ်ပြးခဲလၢာ်ခဲဆ့အးလီၤက့ၤ တၢ်ခွဲးတၢ်ယာ်, ပှၤချုးဆၢချုးကတီၢ် အဝဲဒၣ်ဟူးထီၣ်ဝဲဒၣ်န့ၣ် ကွံာ်န့ၢ်ဝဲပဒိၣ်တၢ်ကမၣ် သနာ်က့အတပူၤဘၣ်ပှၤဒိၣ်, သနာ်က့ ကျိၣ်စ့သ့ၣ်တဖၣ်လၢပှၤကလဲၤပၢၢ်ထီၣ်က့ၤအီၤန့ၣ် အလုၢ်အပှ့ၤအိၣ်ဝဲဒၣ်န့ၣ်လီၤ. ဂိၤမီၣ်တကိးဒီပုၢ်ဝဲၢ်, ပတဆၢမုၢ်လၢ်လၢတၢ်ကဲထီၣ်သးလၢပကညီကီၢ်ယဘၣ်, မ့ၢ်လၢယိၤကီၢ်ဒုးကဲထီၣ်သးလံ, လၢဝ့ၢ်ဘီကီးပူၤ, ဝံသးစူၤလၢဖးတၢ်အံၤတကပၤ တမျိးတမျာ်တၢ် ဘၣ်မၤသံပှၤညီဒီးမၤသံ ဘၣ်ခး foundation လၢလဲၤမၤစၢၤဒီးခး, အဝဲန့ၣ်လီၤဆီတဖှဲး, ဘၣ်ဆၣ်သနာ်က့ ထံၣ်ဝဲဒၣ် รถไฟ နီၤ, အဝဲလ့ၣ်မ့ၣ်အူတီဝဲ container န့ၣ် တၢ်ဖိတၢ်လံၤကအိၣ်ဝဲတဘျုးမံၤန့ၣ် လီၤလၢဖးတၢ်အံၤတကပၤန့ၣ်, အဝဲသ့ၣ်တမျာ်ဝဲဒၣ် တူၢ် container စံးတူၢ်နီၤ, လွံၢ်ဖျၢၣ် container ဒီး အဒိၣ်ဒိၣ်ဒီပုၢ်ဝဲၢ်သ့ၣ်ညါ, ဒီးလီၤလၢဝဲတၢ် ဒွးဝဲခဲလၢာ်ခဲဆ့လၢဘံန့ၣ် တထံၣ်န့ၢ်တၢ်ဘၣ်. ဘၣ်ဆၣ်သနာ်က့လၢ အလုၢ်အပှ့ၤခဲလၢာ်ခဲဆ့လွံၢ်ကကွဲၢ် အဝဲမ့ၢ်တၢ်ကဲထီၣ်သးလၢကီၢ်ကၠီၣ်တဲၣ်ပူၤ, တၢ်ဃုတၢ်ခွဲးတၢ်ယာ်လၢ ကမၤဟးဂီၤပဒိၣ်မံၤဧါ, မ့ၢ်ကမၤဟးဂီၤမတၤတဂၤမံၤလဲၣ် ပတသ့ၣ်ညါဘၣ်. အဝဲမ့ၢ်တၢ်ကစီၣ် တဲပျးကွံာ်ဒီပုၢ်ဝဲၢ် တမံၤတမံၤ မ့ၢ်တကဲထီၣ်လၢပကညီကီၢ်စဲၣ်ဘၣ်မ့ၢ်တၢ်ဝံၤ, ကီၢ်ကၠီၣ်တဲၣ်တၢ်မၤသးဒ်အံၤ, တၢ်မၤသးဒ်အံၤ ထီဘိတဘိယူၢ်ဃီ, ဖဲလၢတၢ်ကီတၢ်ခဲ ထံရူၢ်ကီၢ်သဲးစးထီၣ်သးဆၢကတီၢ်န့ၣ် တၢ်ခးအါခးညါ တၢ်မၤဟးဂူာ်ဟးဂီၤ ကဲထီၣ်ဝဲသး တၢ်တမျိးတမျာ်ကဲထီၣ်ဝဲသး ဖဲဆၢကတီၢ်ဖဲန့ၣ် ဒီးပမ့ၢ်ကွၢ်က့ၤန့ၣ် ပဒိၣ်အိၣ်, သုးအိၣ်, ယ့သးအိၣ်, ပၢၤကီၢ်အိၣ်, ဘၣ်မနုၤလဲၣ် တ control ဝဲတန့ၢ်, ทุกอย่างเป็นการเมือง everything is the government ပကတဲမးလၢ การเมือง ထံရူၢ်ကီၢ်သဲးခဲလၢာ်ခဲဆ့ ယတဲကလီၤဝဲတဘၣ်ယဘၣ် မ့ၢ်တဲအါဒီးခဲကီကမၣ်, အဝဲမ့ၢ် ခီဖျိလၢထံရူၢ်ကီၢ်သဲးအဃိန့ၣ် တၢ်တမျာ်ဝဲဒၣ် လ့ၣ်မ့ၣ်အူ တီတၢ်ဖိတၢ်လံၤလၢဖးတၢ်အံၤန့ၣ်လီၤ. လၢထံဒိၣ်ထီၣ်အဆၢကတီၢ်ဒီး တၢ်ဟံးခွဲးဟံးယာ်အဆၢကတီၢ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲၤ